ဂီၤလၢအဂ့ၤ, ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါယကဟဲပာ်ဖျါထီၣ်က့ၤပှၤလၢအဆှၢအီၤတၢ်မၤစၢၤဖဲမဟါတနံၤသ့ၣ်တဖၣ်အမံၤအသၣ်န့ၣ်လီၤ. လဲၤလၢပှၤတိခိၣ်တဂၤ, ပှၤတိခိၣ်တဂၤန့ၣ် ဆှၢဃီၤဝဲဒၣ်စ့လံစုပူၤ ဃုမၢသၢပီ 81 ဘးဒီး 78 စတၢ်, အ 78 စတၢ်န့ၣ် ပှၤဟ့ၣ်ဒီးပှၤဟ့ၣ်ယၤလၢအသံးအဆိယၤအံၤနီၤ, ယဆိကမိၣ်သးလၢ ပမ့ၢ်လဲၤဟ့ၣ်တၢ်မၤစၢၤဒုးဘၣ်ဒီး ပှၤဟးဃုပှ့ၤတၢ်ကကီတစဲးဖိနီၤ, အဃိသတးဒီး ကတဲညီလၢန့ၢ်ဘၣ်ဝဲဒၣ်စ့န့ၣ် ဃုမၢသၢပီ 81 ဘးနီၤ. စ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်သဒါဒီးပှၤဟံၣ်ဖိဃီဖိနီၤ, ဝဲအိၣ်ဝဲဒၣ်တၢ်လီၢ်န့ၣ်လၢ Scranton လၢ Arkansas ကီၢ်အမဲရကၤနီၤ. အဝဲဒၣ်စ့သ့ၣ်တဖၣ်အံၤန့ၣ် မၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ်ပှၤဃ့ၢ်တၢ်ဒုးသ့ၣ်တဖၣ်န့ၣ် အတၢ်အီၣ်ပှ့ၤအံၤန့ၣ် ယဲၢ်မၢဃိးပီ 81 ဘး, ယဲၢ်မၢဃိးပီ 81 ဘး ဝံၤဘျီန့ၣ်ဒီး အဝဲဒၣ်ယဲၢ်ပီန့ၣ် အဝဲဒၣ်ဟ့ၣ်လီၤဝဲပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်သဒါ ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Scranton, Arkansas ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤ ကဒီးနီၤ, တၢ်တဂၤအံၤဆှၢဃီၤဝဲဒၣ်စ့လီၤဘၣ်ယၤခံဘျီတဘျီလံနီၤ. အဝဲဆှၢဃီၤစ့လံစုပူၤန့ၣ် 2790 ဒီး 86 စတၢ်နီၤ, အ 86 စတၢ်န့ၣ် ကဒ်သိးယတဲလီၤ ပှၤဟ့ၣ်ဝဲဒၣ်လၢအဖုၣ်အဆိယၤမ့ၢ်အံၤ မၤတဘၣ်ဘၣ်နီၤ. န့ၢ်ဘၣ်ဝဲဒၣ်စ့ 2790, ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ်နီၤ ကိးဝဲဒၣ်အမံၤဒ်အံၤ, ဖးဘဲကျိးဒီးတမူတကိးသ့ၣ်တဖၣ် မၤတၢ်လၢမုၢ်နၤခီ ဖဲ QPI အတၢ်မၤလီၢ်န့ၣ်လီၤ. အဝဲအံၤန့ၣ် အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ, အဃိသတးန့ၣ်ဒီး ဘၣ်စံးဘျုးစံးဖှိၣ်ဘၣ်အဝဲအတမူတကိးသ့ၣ်တဖၣ်ဒိၣ်မးနီၤ လၢတၢ်ဂုၤဖှိၣ်ပာ်ဖှိၣ်ထီၣ်သးနီၤ ဒီးအဝဲဒၣ်လၢတၢ်အဲၣ်ဘၣ်ထံကီၢ်ဒီးအပှၤကလုာ်သ့ၣ်တဖၣ်န့ၣ်ဒီး အသုဝဲထီၣ်ဖှိၣ်လိာ်သးနီၤ ဟးဃုထၢဝဲဒၣ်ကျိၣ်ထၢဝဲဒၣ်စ့, အဃိသတးန့ၣ်ဒီး န့ၢ်ဘၣ်ဝဲဒၣ်တၢ်မၤစၢၤသ့ၣ်တဖၣ်အံၤ ဒီးဆှၢဃီၤဝဲဒၣ်လၢယအိၣ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအဆဲးကျိးဒီးယၤန့ၣ် မၢလီၤဝဲဒၣ်ဒ်အံၤ, တဲဝဲမၢမၤစၢၤဝဲဒၣ်သုးခိၣ်ဒးဘီအတၢ်အီၣ်ပှ့ၤ 2000 ဝံၤဘျီန့ၣ် အဝဲဒၣ်ဆူမဲာ်ညါတခါန့ၣ် မၢယလဲၤဃုပှ့ၤန့ၢ်ဝဲဒၣ် သုးခိၣ်ဒးဘီအမါမၣ်ဒီးညၣ်ဒၢန့ၣ် ခဲလၢာ်န့ၣ် လွံၢ်မၢယဲၢ်ပီၢ်ပှ့ၤ, လွံၢ်မၢယဲၢ်ပီၢ်ပှ့ၤ ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 2690 န့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဖးဘဲကျိး ဒီးတမူတကိးသ့ၣ်တဖၣ် မၤတၢ်လၢမုၢ်နၤခီ ဖဲ QPI အတၢ်မၤလီၢ် Omaha, Nebraska န့ၣ်လီၤ. စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. တၢ်ဘျုးလီၤနီၤ. ဆူမဲာ်ညါတဂၤကဒီး အံၤတဂၤအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့န့ၣ် 32822 ဘး ဒီး 64 စတၢ်, အ 64 စတၢ်ခါန့ၣ် တၢ်တခါအံၤတန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 32822 ဘးန့ၣ်လီၤ. ဒီးပှၤလၢအမၤစၢၤတၢ်န့ၣ် အမံၤအသၣ်န့ၣ်အိၣ်ဝဲဒၣ်ဒ်အံၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢဖးဒူ, မၤစၢၤဝဲဒၣ်တပီၢ်, အဝဲဒၣ်ဆူမဲာ်ညါတဂၤန့ၣ် စ့လၢမၤစၢၤဝဲဒၣ်တပီၢ်, ဝံၤဘျီန့ၣ် သရၣ် Truly မၤစၢၤဝဲတပီၢ်, န့ကျၢၤမၤစၢၤ 50, ဖးအ့ၣ်ဆါမၤစၢၤ 50, တၢ်တခါတမ့ၢ်ယကးကိးဘၣ်အီၤ ပှၤကွဲးန့ၢ်ယၤကကၢ်အံၤလီၤ. ဝံၤဘျီန့ၣ် စီၤမူမၤစၢၤ 50, ကၠီဘၣ်ဘျုးမၤစၢၤ 50, အဲၣ်တၢ်တီမၤစၢၤ 25 ဘး, ဝံၤဘျီန့ၣ်ဒီး တပာ်ဖျါမံၤဘၣ်တဂၤ မၤစၢၤဝဲဒၣ် 50, ဝံၤဘျီန့ၣ် သရၣ်မုၣ် Skeeter မၤစၢၤဝဲဒၣ် 50, ဝံၤဘျီန့ၣ် မူဒိၣ်မၤစၢၤ 40, ဆူမဲာ်ညါတဂၤန့ၣ်ဒီး တပာ်ဖျါမံၤစ့ၢ်ကီးဘၣ် မၤစၢၤဝဲဒၣ်တပီၢ်, ဝံၤဘျီန့ၣ် ကၠီခုခုမၤစၢၤခံပီၢ်, မုၢ်ဂၤဆဲးလၤဖီဖံမၤစၢၤတပီၢ်, နီၢ်အဲၣ်မူမၤစၢၤ 20, ဝံၤဘျီန့ၣ်ဒီး Nelson မိၢ်မၤစၢၤဝဲဒၣ် 20, ဝံၤဘျီန့ၣ် မုၢ်ဂၤ မုၢ်ဆ့ၣ်ဝါမိၢ်မၤစၢၤဝဲဒၣ် 50, ဝံၤဘျီန့ၣ် အံၣ်စ့မၤစၢၤဝဲဒၣ် 50, သရၣ်မုၣ်လါလါဖိမၤစၢၤ 70, ဝံၤဘျီန့ၣ် မုၢ်ဆံးဆံးမၤစၢၤဝဲဒၣ် 50, အကတၢၢ်တဂၤန့ၣ် Karen Johnny မၤစၢၤဝဲဒၣ် 50, အဝဲအံၤန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်န့ၣ် စးထီၣ်လၢနီၣ်ဂံၢ် 1 တုၤဝဲဒၣ်လၢနီၣ်ဂံၢ် 16 န့ၣ် အိၣ်ဝဲဒၣ်လၢ Leamington, Ontario, Canada, ဝံၤဘျီန့ၣ်ဒီး နီၣ်ဂံၢ် 17 တုၤလၢ 21 န့ၣ် အိၣ်ဝဲဒၣ်လၢ Windsor, Ontario, Canada စ့ၢ်ကီးန့ၣ်လီၤ. က့ခဲလၢာ်န့ၣ်ဒီး 13075 ဘးနီၤ. အဃိသတးဒီးန့ၣ်နီၤ စ့သ့ၣ်တဖၣ်အံၤန့ၣ်ဒီး အဝဲ ပှၤလၢအဆဲးကျိးဒီးသးလၢယၤန့ၣ်နီၤ အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် သုးက့ယဲၢ်နီၤ လၢကပှ့ၤဝဲဒၣ်တၢ်ချံတၢ်သၣ်အဂီၢ်န့ၣ် 30,000 နီၤ 30,000 စ့သ့ၣ်တဖၣ်ဒီး လဲၤဟ့ၣ်လီၤလၢဒုးယၤခိၣ်အစုပူၤ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 2822 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ ဒီးပှၤထုးစ့လဲသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်နီၤ ပဒီပုၢ်ဒီဝဲၢ် လၢအိၣ်ဝဲဒၣ်လၢကီၢ် Canada လၢဝ့ၢ်ခံဖျၢၣ်နီၤ Leamington ဒီး Windsor သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါနီၤ အကတၢၢ်တဂၤ တၢ်တဂၤအံၤန့ၣ်နီၤ အဝဲဆှၢဃီၤဝဲဒၣ်စ့လၢယစုပူၤန့ၣ် 687 ဘး ဒီး 6 စတၢ်, 6 စတၢ်ခါဒုးလဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 687 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အဝဲ တပာ်ဖျါအမံၤဘၣ်. ဘၣ်ဆၣ်နာ်က့ဒီး အိၣ်တၢ်လီၢ်တၢ်ကျဲဃီန့ၣ် လၢ Milwaukee, Wisconsin ကီၢ်အမဲရကၤန့ၣ်လီၤ. ဒီးအဝဲဒၣ်မၢလီၤဃာ်ယၤဒ်အံၤ စ့သ့ၣ်တဖၣ်န့ၣ် တဲဝဲဒၣ်မၢဟ့ၣ်လီၤဝဲဒၣ် သုးခိၣ်ဒးဘီအတၢ်ချံတၢ်သၣ်ပှ့ၤန့ၣ် 587 ဘး, 587 ဘး. ဝံၤဘျီန့ၣ်ဒီး အဝဲအိၣ်တ့ၢ်က့ၤတမၢန့ၣ် ဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢမၤစၢၤတၢ်တပာ်ဖျါမံၤအဘၣ်တဂၤ အိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် တနံၤညါအံၤ ပှၤ ဝံသးစူၤမဟါတနံၤ ပှၤဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤထဲထဲအံၤလီၤ. တၢ်ဘျုးလီၤ.